နၤလၢအဂ့ၤ တမူတကိး ဒီပုၢ်ဒီဝဲၢ်သ့ၣ်နီၤ, တနၤညါအံၤဟံးန့ၢ်တၢ်ကစီၣ်တခါလၢဘီကီၢ်ငါဝဲလါ ကွဲးလီၤဝဲဒၣ်လၢလါထီၣ် 16 သီလံ, ဖဲမဟါတနံၤ ကွဲးလီၤဝဲဒၣ်ဖဲ 16 9 2020, ဒီးတၢ်ကစီၣ်အခိၣ်တီန့ၣ် တဲဝဲဒၣ်လၢ กองทัพพม่ายอมรับใช้จรวด MRLS ยิงถล่มกองกำลังกองทัพอารากัน ပယီၤအသုး ပယီၤသုးမုၢ်ဒိၣ်အၢၣ်လီၤဝဲဒၣ်တဲဝဲ, သူဝဲဒၣ် တၢ်စုကဝဲၤကျိမျိာ်သၣ်တခါ, ကိးလီၤဝါကိးဝဲဒၣ်တၢ်ကတိၤလၢအဖုၣ်န့ၣ်လၢ MRLS, သူဝဲဒၣ်မျိာ်သၣ်တခါန့ၣ်ဒီး အဝဲဒၣ်ရခၢၣ်အသုးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, အဝဲဒၣ်ပယီၤသုး အဝဲဒၣ်ဟဲထီၣ်အၢၣ်လီၤဝဲဒၣ်လၢ အသူဝဲဒၣ် ကျိလၢဘၣ်တၢ်တွံၢ်ဝဲဒၣ်လၢကါ, ခီပညီတမ့ၢ်ကျိလၢအပျီတဘိဘၣ်, ကျိလၢအပျီအါဘိသ့ၣ်တဖၣ် ကိးဝဲဒၣ်လၢ MRLS တၢ်ကတိၤလၢအလၢအပှဲၤန့ၣ် တဲဝဲဒၣ် Multiple Rocket Launcher System အဝဲန့ၣ်သူဝဲဒၣ် ကျိမျိာ်သ့ၣ်တဖၣ်န့ၣ် ဖဲဒုးလိာ်သးဒီး အဝဲဒၣ်ရခၢၣ်အသုးသ့ၣ်တဖၣ်အဆၢကတီၢ်ခါန့ၣ်လီၤ. သူဝဲဒၣ်မျိာ်သၣ်လၢဝ့ၢ်န့ၣ် ကိးဝဲဒၣ်လၢ ဘူးတံတီၤ လၢမီၣ်ဒီၣ်အတၢ်ပၢ လၢရခၢၣ်အကီၢ်စဲၣ်ဖဲ လါထီၣ် 11 သီ 9 2020 အဆၢကတီၢ်ခါန့ၣ်လီၤ. ဖဲန့ၣ်အခါန့ၣ် သူဝဲဒၣ်ကျိမျိာ်သၣ်သ့ၣ်တဖၣ်န့ၣ် တကးဒံးဘၣ် သူဃုာ်စ့ၢ်ကီးဝဲဒၣ်ဒီး ကဘီယူၤဒုးသုးသ့ၣ်တဖၣ် ခးဝဲဒၣ်ရခၢၣ်အသုးန့ၣ်လီၤ. အဃိသတးဒီးန့ၣ်ဒီး မ့ၢ်တုၤလၢတဲတုၤဖဲန့ၣ်ဘျီန့ၣ် အဝဲဒၣ်ပမ့ၢ်တဲလၢတၢ်ကတိၤအလၢာ်န့ၣ် မ့ၢ်ဝဲဒၣ်တၢ်သူ တၢ်စုကဝဲၤတခါ လၢ မ့ၢ်တလၢအခၢၣ်အဒုးပတဲတဘၣ်ဘၣ်, နသူဒီးကလုာ်ဒူၣ်သ့ၣ်တဖၣ်, နသူကဘီဒုးသုး တကးဒံးဘၣ် နသူစ့ၢ်ကီးဒီးမျိာ်သၣ်, ကလုာ်ဒူၣ်သ့ၣ်တဖၣ်န့ၣ် အကျိကိၣ်မနုၤလဲၣ်. အဃိသတးဒီးန့ၣ် အဝဲန့ၣ်မ့ၢ်တၢ်တခါလၢ မ့ၢ်တဲထီၣ်န့ၣ်ဒီး ပှၤကညီတၢ်ကတိၤတဲဝဲဒၣ်လၢအဆဲးခွဲးထီၣ်သူၣ်ဆဲးခွဲးထီၣ်သးန့ၣ်, ဆဲးခွဲးထီၣ်သူၣ်ဆဲးခွဲးထီၣ်သး ဘၣ်မတၤဒ်လဲၣ် ပမ့ၢ်ဘၣ်ကွၢ်ကဒါက့ၤ မုၢ်မဆါတနံၤညါအံၤ ကလုာ်ဒူၣ်သ့ၣ်တဖၣ်လၢအခးပယီၤန့ၣ် ပတဲလၢတၢ်ကတိၤလၢာ်လၢာ်န့ၣ် ကလုာ်ဒူၣ်သ့ၣ်တဖၣ်န့ၣ် အတၢ်ဃူတၢ်ဖိးတအိၣ်ဘၣ်. နမ့ၢ်ဃူနမ့ၢ်ဖိးတပှၢ်ကတၢၢ်န့ၣ်ဒီး ပတဲညီတၢ်ကတိၤလၢအလၢာ်လၢာ်ဆ့ဆ့န့ၣ် နမၤသကိးတၢ် ကိးဖုဒဲးန့ၣ် နမၤသကိးတၢ်နခးကွၢ်တဘျီဃီသု, နပယီၤန့ၣ် ကဘၣ်ဂဲၤကလံၣ်ဒၣ်ဃီ, အအံၤဒီးအဝဲတဒူၣ်ခးအဝဲတဒူၣ်ကွၢ် အလၢန့ၣ်တဒူၣ်မ့ၢ်ခးအံၤတဒူၣ်အိၣ်ဃဲး, အဃိသတးဒီးန့ၣ် ယဆိကမိၣ်သးလၢအနံၣ်လၢအကထိန့ၣ် နမၤပယီၤတနၢၤဘၣ်တဲညီလိၤလိၤ, တမ့ၢ်လၢပတဲဆူးတဲဆါလီၤသးနီတပၤဘၣ် ပတဲ, မ့ၢ်တဲလၢတၢ်ကတိၤဆါဒီး အခီပညီဘၣ်ဆါပပှၤကလုာ်က့ၤ, ဘၣ်ဆါဒီးပပှၤကလုာ်က့ၤ ဘၣ်ဆါဒီးကလုာ်အဂုၤအဂၤသ့ၣ်တဖၣ်က့ၤ နမ့ၢ်မၤဒ်အံၤ နမၤပယီၤတနၢၤနီတဘျီဘၣ်, တမ့ၢ်ခံအူကးကီဘၣ်, တမ့ၢ်ခံအူကးကီဘၣ်, အန့ၣ်တဖုခး ခါခါအံၤရခၢၣ်ခး, ပှၤကညီကွၢ်ဃဲး, အဝဲဒၣ်ပယီၤမ့ၢ်လဲၤခးကဒီး အဝဲယိၤဒိၣ်, ကလုာ်လၢအဂၤသ့ၣ်တဖၣ်ကွၢ်ဃဲး, အဃိသတးဒီးန့ၣ် ယတဲနၤ တၢ်တခါန့ၣ် မ့ၢ်တဲလိၤလိၤန့ၣ် မၤသးဒ်သိးဒီး အဝဲဒၣ်ပှၤလုၢ်တၢ်ညၣ်ဂၢၢ်ဃၢ်န့ၣ် အခီပညီန့ၣ် နသ့ၣ်ညါ လၢတၢ်ညၣ်ဂၢၢ်တခါအံၤ နမ့ၢ်ဒုးအီၣ်ကသံၣ်န့ၣ် သံလီၤ. ဘၣ်ဆၣ်နာ်က့န့ၣ်ဒီး အဝဲဒၣ်နမ့ၢ်ဒုးအီၣ်ကသံၣ်သၢဖျၢၣ်တပျၢ်ဃီန့ၣ် တၢ်ညၣ်ဂၢၢ်ဃၢ်န့ၣ် ကဘၣ်သံလီၤ. ဘၣ်ဆၣ်နာ်က့ဒီးဒုးအီၣ်ဝဲဒၣ်တရဲၣ်ဖိ, မၤဖဲတၢ်ညၣ်ဂၢၢ်ဃၢ် ဂဲၤပျုၢ်ထီၣ်ကယီကယီ ဝံၤဘျီန့ၣ်ဒီးဆိတ့ၢ်, မၤသးဒ်န့ၣ်န့ၣ်လီၤ. အဃိသတးန့ၣ် ယဆိကမိၣ်သးလၢ တၢ်မၤနၢၤန့ၣ် ယဆိကမိၣ်သးလၢအကဲထီၣ်သးတညီဘၣ်. မ့ၢ်တဲဒ်န့ၣ်န့ၣ် မ့ၢ်ကဘၣ်ဒိဆါတလၢအတဲတဘၣ်ဘၣ်. အဃိသတးဒီးန့ၣ် ဒ်သိးဒီးနကမၤန့ၢ်က့ၤတၢ်သဘျ့တပှၢ်ကတၢၢ် ဒ်သိးဒီးနကန့ၢ်က့ၤထံ နကန့ၢ်က့ၤကီၢ် ဒ်သိးဒီးနပှၤကလုာ်ကဒိၣ်စိတပှၢ်ကတၢၢ်န့ၣ် ယဆိကမိၣ်သးလၢ ကျဲအိၣ်က့ၤတဘိလီၤ, လၢပကဘၣ်ခးန့ၣ်လီၤ. အဝဲန့ၣ်လီၤတံၢ်လီၤ. နမ့ၢ်အိၣ်ခိးလၢတၢ်မုာ်တၢ်ခုၣ်ဒုးတဲတဘၣ်ဘၣ်, ပယီၤန့ၣ်မ့ၢ်ကဟ့ၣ်ပှၤတဘျီယၤ, ဘၣ်ဆၣ်နာ်က့ဒီး ပထံၣ်ဒီးပယီၤလွဲန့ၢ်ကွဲန့ၢ်ပှၤ ကျဲလၢအဘိဘိလီၤနီၤ, မၤသကိးတၢ်ပတုာ်တၢ်ခး, မၤသကိးတၢ်ပတုာ်တၢ်ခးဝံၤလံ, ပယီၤတဲဝဲဒၣ်လၢတဘၣ်ခးလိာ်သးဘၣ် ဆၢကတီၢ်ဖဲဖဲအံၤခါန့ၣ် ပှၤကညီ ကလုာ်လၢအဂုၤအဂၤသ့ၣ်တဖၣ်အၢၣ်လီၤမၤထွဲ တခးဘၣ် တခးဘၣ်, ပယီၤန့ၣ် အဝဲဒၣ်လဲၤထီၣ်ခးဝဲဒၣ်ပှၤလၢအတမၤဝဲဒၣ် တၢ်ပတုာ်တၢ်ခးဘၣ်သ့ၣ်တဖၣ်, လဲၤရှဲလဲကွံာ်ဝဲဒၣ်ဃ့ကလး လၢအမၤတၢ်ပတုာ်တၢ်ခးဒီးမ့ၢ်အိၣ်အဖု 10 နီၤ, အခဲလၢာ်ကလုာ်ဒူၣ်မ့ၢ်အိၣ်ဘၣ်ဖုးအဖု 20 လၢခးပယီၤ, အဝဲဒၣ်မၤဝဲဒၣ်တၢ်မုာ်တၢ်ခုၣ်အဖု 10 နီၤ, လၢအဖု 10 လၢတမၤတၢ်ပတုာ်တၢ်ခးဘၣ်န့ၣ် လဲၤခးဝဲဒၣ်ပြဲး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 , လဲၤမၤလီၤမုၢ်လီၤပှီၢ်, လဲၤကျဲၤလဲၤရှဲလဲကွံာ်ဝဲဒၣ်, အိၣ်တ့ၢ်က့ၤဝဲဒၣ်ဖု 10, ဝံၤဘျီန့ၣ်ဒီး ကဟဲက့ၤလွဲန့ၢ်ကွဲန့ၢ်ဝဲဒၣ်ဒီး ဒ်သိးဒီးပပှၤကလုာ်န့ၣ်လီၤ မ့ၢ်တဲလိၤ ပမၤတၢ်ပတုာ်တၢ်ခးဝံၤ ပယီၤလွဲန့ၢ်ကွဲန့ၢ်ပှၤလၢ ပဘၣ်မၤသကိးမုၢ်ကျိၤဝဲၤကွာ်, ဒ်သိးတၢ်ဒုးတၢ်ယၤသုတကဲထီၣ်တဂ့ၤန့ၣ် ကဲမၤမုၢ်ကျိၤဝဲၤကွာ်တမၤနီၤ, မၤတၢ်မၤလဲၤမၤကၤသ့ၣ်တဖၣ် မၤဆါအီၣ်သ့ၣ်ဧါ မၤမတၤဒုလဲၣ်နီၤ, ဒုးအိၣ်ထီၣ်ဝဲဒၣ် မုၢ်ကျိၤဝဲၤကွာ်ကလုာ်ကလုာ်နီၤ, လၢဃုာ်ဒီး casino သ့ၣ်တဖၣ်နီၤ, ဝံၤဘျီ မၤဝဲဒၣ်န့ၢ်လံနီၤ, လွဲန့ၢ်ကွဲန့ၢ်ဝဲဒၣ်န့ၢ်လံ, ဝံၤဘျီန့ၣ်ဒီး အဝဲပယီၤလွဲကဒါကျဲလၢအဂၤတဘိကဒီး ကဲ ခါခါအံၤန့ၣ်နီၤ တၢ်ရ့မဲသ့ၣ်တဖၣ်အဆၢကတီၢ်ဘၣ်လံ, အဃိသတးဒီးန့ၣ်နီၤ ဒ်သိးဒီး ပှၤကညီဖိသ့ၣ်တဖၣ်န့ၣ် ကဘၣ်တၢ်သ့ၣ်ညါအီၤနီၤ, ဒ်သိးဒီး အဝဲဒၣ်နသုကလုၢ် နသုခၢၣ်စးသ့ၣ်တဖၣ်ကအိၣ်လၢဘျီၣ်အဂီၢ်န့ၣ် ပျၢ်လီၤနပှၤ ပျၢ်လီၤနခၢၣ်စးသ့ၣ်တဖၣ်န့ၣ် နတၢ်နဲနပှၤကလုာ်အိၣ်တကီဖိလဲၣ်, နမၤပယီၤကနၢတဘျီယၤတၢ်အံၤ, ထဲနပှၤကလုာ်တဒူၣ်မးန့ၣ် အတၢ်ဃူတၢ်ဖိးမးတအိၣ်ဒံးဘၣ်န့ၣ်, ပှၤကညီအကလုာ်ဒုး ပမ့ၢ်တဲလိၤဒီး နီၣ်ဂံၢ်နီၣ်ဒွးဒုးအိၣ်အါမး, နီၣ်ဂံၢ်နီၣ်ဒွးဒုးအိၣ်အါ ဘၣ်ဆၣ်သနာ်က့န့ၣ်ဒီး အဝဲဒၣ် တၢ်ဃူတၢ်ဖိးန့ၣ်တအိၣ်ဒံးဘၣ်. ခါခါအံၤန့ၣ် ပှၤကညီလၢအ party လၢအနုာ်လီၤ ဒီးခီၣ်ရိယသးသ့ၣ်တဖၣ်န့ၣ်အိၣ် ခံဖုသၢဖုလွံၢ်ဖု ကမၤနၢၤတၢ်ပှဲၤဂၤလဲၣ်ဒုးပတဲတဘၣ်ဘၣ်. အဃိသတးဒီးန့ၣ် ပယီၤန့ၣ်လွဲန့ၢ်ကွဲန့ၢ်ကဒီးပှၤလၢန့ၣ်တခါဒီး မၤဟီလၢ အဝဲဒၣ်ထံရူၢ်ကီၢ်သဲးတကပၤ မ့မ့ၢ်လၢယဲတၢ်ဆိကမိၣ်ဒီး ပကန့ၢ် ပခၢၣ်စးလၢဘျီၣ်ပူၤပှဲၤဂၤလဲၣ်တဲတဘၣ်ဘၣ်. ဘၣ်ဆၣ်န့ၣ်ဒီး လၢတၢ်လၢပသ့ၣ်ညါလီၤတံၢ်လီၤဆဲးန့ၣ်ဒီး ပယီၤသုးန့ၣ်ဒီး ready 25% ဘျီၣ်ခၢၣ်စးပူၤန့ၣ် အိၣ်ပာ်စၢၤလံ. အဃိသတးဒီးန့ၣ် နဲဒၣ်န့ၣ် နမ့ၢ်န့ၢ်တတုၤ 25% ဘၣ်န့ၣ် ပြံက့ၤကလၤဧၢ, အဝဲန့ၣ် နယူၤထီၣ်နစုခံပၤမးန့ၣ် နတမၤနၢၤတၢ်လၢဘျီၣ်ပူၤဘၣ် လ့ၤတက့ၤနတမၤနၢၤဘၣ်. တဲညီတၢ်ကတိၤလၢာ်လၢာ်ဒ်န့ၣ်, မ့ၢ်နမ့ၢ်အိၣ်ကွ့လၢပာ်ကါခံဂၤသၢဂၤလၢပှၤကျါကါန့ၣ် နကိးပသူကါခီ, နယူၤထီၣ်နစု ယူၤထီၣ်နခီၣ်, နလ့ၣ်လီၤဒီးနပျ့ၤမး နတၢ်မၤနၢၤန့ၣ် နတမၤနၢၤတၢ်လၢဘျီၣ်ပူၤဘၣ်. တၢ်လၢဘျီၣ်န့ၣ် အဝဲဒၣ် ပှၤလၢအယူၤထီၣ်စု ပှၤလၢအနီၣ်ဂံၢ်အါန့ၣ် မ့ၢ်ပှၤလၢအနၢၤတၢ်လီၤ. အဝဲန့ၣ် ပတဲတၢ်ကတိၤလၢာ်လၢာ်လီၤ. ပှၤလၢအယူၤထီၣ်စုနီၣ်ဂံၢ်အါန့ၣ် မ့ၢ်ပှၤလၢအမၤနၢၤတၢ်လီၤ. အဃိသတးဒီးန့ၣ် လၢဘျီၣ်ပူၤ ဟ့ၣ်တၢ်ဒိမ့ၢ်အိၣ်ဖုအဂၤ 400 ပှၤကညီမ့ၢ်အိၣ်အဂၤ 100 ဒၣ်လဲာ်နုာ်လီၤဘၣ်လၢဘျီၣ်ပူၤန့ၣ် အဂၤ 300 န့ၣ် နတိတဖျိးဘၣ်ဖဲလီၤလီၤလီၤ. အခီပညီန့ၣ် နတမၤနၢၤတၢ်ဘၣ်ဖဲလီၤလီၤလီၤ. မ့မ့ၢ်အဂၤ 100 ဂီၢ်ဒီး မုၢ်လၢ်တဂ့ၤ ယဆိကမိၣ်တၢ်တန့ၢ်ဘၣ်. ယဆိကမိၣ်ဒ်န့ၣ်မ့ၢ်နီၤ, တၢ်လၢအဂုၤအဂၤဒီးကန့ၢ်ဝဲဒၣ်တၢ်ဃီ, ဒ်သိးဒီး အောင်ဆန်းစုကြည် အ party ကန့ၢ်ဝဲဒၣ်တနီၤ, ပယီၤအသုးသ့ၣ်တဖၣ်ကန့ၢ်ဝဲဒၣ်တနီၤ, party လၢအဂုၤအဂၤသ့ၣ်တဖၣ်အိၣ်ဒီဒူၣ်ဒီထၢ, ပှၤလၢအနုာ်လီၤခီၣ်ရ့သးသ့ၣ်တဖၣ်န့ၣ်, အဃိသတးန့ၣ် ယဆိကမိၣ်လၢနကန့ၢ် 100 လၢဘျီၣ်ခၢၣ်စးအဂီၢ်ဒီး တမ့ၢ်တၢ်လၢအညီကၣ်ကံၤဘၣ်. မ့ၢ်န့ၢ်အဂၤ 10 န့ၣ်ဒီးပာ်လီၤလၢဃးဃ့လံ. အဃိသတးန့ၣ် ယဆိကမိၣ်သးလၢ တၢ်လၢအရ့ဒိၣ်ကတၢၢ် တၢ်လၢပဘၣ်ပာ်သူၣ်ပာ်သးန့ၣ် ယဆိကမိၣ်သးလၢကအိၣ်ဒၣ်တၢ်လၢပကဘၣ်မၤသကိးပယီၤ လၢတၢ်စုကဝဲၤလီၤ. ပယီၤန့ၣ် ခါခါအံၤန့ၣ် ယဆိကမိၣ်သးလၢ ပမၤအီၤကလီကလးကကအံၤ အဝဲလွဲန့ၢ်ကွဲန့ၢ်ပှၤ ဆှၢပှၤလၢန့ၣ်တဘျီလၢအံၤတဘျီ မၤပံာ်မၤပူၤပခိၣ်နူာ် မၤစံးဆူးပခိၣ်နူာ်အကလုာ်ကလုာ်မျိုးမျိုး ဒ်သိးဒီးပထံၣ်ဘၣ်ခါခါအံၤန့ၣ် လွဲန့ၢ်ကွဲန့ၢ်ပှၤ ကလုာ်ဒူၣ်သ့ၣ်တဖၣ်အဂံၢ်ဘါလီၤကၢ် အဂံၢ်ဘါလီၤကၢ်ဘျီ မၤက့ၤတၢ်တန့ၢ် မၤက့ၤတၢ်တသ့လၢၤဘၣ် ဂဲၤထီၣ်ယံာ်ယံာ်ယံာ် ဂဲၤခးက့ၤကျိတဘၣ်လၢၤဘၣ် တဲတဘၣ်ဘၣ်. တၢ်တခါန့ၣ် မ့ၢ်တၢ်လၢလီၤဘၣ်ယိၣ်သးအုးဒိၣ်မး အဝဲန့ၣ်မ့ၢ်တၢ်တခါလၢဒုၣ်ဒါလိၣ်ဘၣ်ဝဲဒၣ်အဒိၣ်ကတၢၢ်လီၤ. လၢကလုာ်ဒူၣ်သ့ၣ်တဖၣ်န့ၣ် ကလီၤဘှံးလီၤတီၤ အဂံၢ်ဘါကလၢာ် ဒ်သိးဒီးသုဟူးထီၣ်တန့ၢ် သုဟူးဝးတန့ၢ်လၢၤဘၣ်. အဝဲန့ၣ်မ့ၢ်ဝဲဒၣ် ဒုၣ်ဒါသ့ၣ်တဖၣ်န့ၣ် အတၢ်မုၢ်လၢ်အဒိၣ်ကတၢၢ်န့ၣ်လီၤ. အဃိသတးန့ၣ် မ့ၢ်ဘၣ်ကွၢ်ကဒါက့ၤလၢရခၢၣ်တကပၤ ပယီၤထီၣ်ခးအီၤတဘျုးလါလံ, ထီၣ်ဘးလၢအနံၣ်လံအသး ပယီၤယါအီၤလဲၤလူၤယါအီၤကိးမံၤကိးက့ ဆှၢဃီၤအသုးဒီးဆှၢဃီၤ, သူကဘီယူၤဒီးသူ သူမျိာ်သၣ်ဒီးခါခါဒီးသူလံ, မၤဝဲဒၣ်ကလုာ်ကလုာ်ဒ်သိးဒီးကမၤနၢၤဝဲဒၣ်တၢ်တဖုအဂီၢ်န့ၣ်, အဃိသတးဒီးလၢစွ့ၤကယံၤခီကွၢ်တၢ်ဃဲၤ, ယိၤဒိၣ်ကွၢ်တၢ်ဃဲၤ, မွန်ကွၢ်တၢ်ဃဲၤ, ကရံၣ်နံၤကွၢ်တၢ်ဃဲၤ, ကခ့ၣ်ကွၢ်တၢ်ဃဲၤ, ဝါကွၢ်တၢ်ဃဲၤကလး နခိးကွၢ်ဒီးအဝဲဒၣ် နတမူတကိးဒံး အမ့ၢ်ဝဲဒၣ်ရခၢၣ်ပယီၤထူတံၢ် နတၢ်ယီပျၢ်နတၢ်န့ၣ် နတဲလၢနအဲၣ်လိာ်သး နတဲလၢဒီသငဲၤကံလိာ်သး ပှၤထူတံၢ်ပှၤထိနတၢ်နကွၢ်ဃဲၤ တၢ်တခါအံၤတတဲလၢၤဘၣ် မ့ၢ်တဲကထီဘၣ်ဖုး ပှၤတနီၤကနၣ်တမုာ်ဘၣ်. အဃိသတးဒီးန့ၣ် ပယီၤသုးဒုးအၢၣ်လီၤဝဲဒၣ် လၢသူဝဲဒၣ်မျိာ်သၣ် လၢကျိချံလၢအိၣ်ဒီးအပျီတစှၤန့ၢ်ဒံး အပျီတဆံဘၣ်သ့ၣ်တဖၣ်န့ၣ် ဒီးရခၢၣ်အသုးန့ၣ်လီၤ. ဖဲတၢ်ဘၣ်သဂၢၢ်လိာ်သး ဖဲလါထီၣ် 11 သီအပူၤကွံာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တဲညီတၢ်ကတိၤလၢာ်လၢာ်န့ၣ်ဒီး ဘၣ်ယိၣ်သးအုး, ဘၣ်ယိၣ်သးအုးလၢ ရခၢၣ်တူၢ်ဝဲဒၣ်မ့ၢ်တန့ၢ် အခီပညီခီၣ်ဆၢဝဲဒၣ်မ့ၢ်တန့ၢ်လၢၤဘၣ်, အသုဝဲသ့ၣ်တဖၣ်အသုး ကလီၤမုၢ်လီၤပှီၢ်ကွံာ်ဝဲဒၣ်န့ၣ်လီၤ. အဃိသတးဒီး မ့ၢ်လီၤမုၢ်လီၤပှီၢ်ကွံာ်ဝဲဒၣ် ပယီၤအတၢ်တံာ်တာ်ဘျးကဲးအတၢ်ဆူၣ်တၢ်မဲာ် ကလီၤမၢ်ကွံာ်ဝဲဒၣ်တခါ ဆူမဲာ်ညါတခါ နဆိကမိၣ်ပယီၤကပာ်မူပာ်ဂဲၤနၤဧါ, နဆိကမိၣ်သးပယီၤကကွၢ်နၤဃဲးလီၤဧါ, အလဲၤသးတသ့ဘၣ်. ပယီၤန့ၣ်ဒုးကသုးကျဲၤကွံာ်နၤလၢအဆိအချ့လီၤ. ကမၤလီၤမၢ်ကွံာ်နၤခဲလၢာ်ခဲဆ့လီၤ. တၢ်လၢပယီၤန့ၣ်နီၤ အဃိသတးဒီးတဲထဲန့ၣ် နဆိကမိၣ်နၤတယၤဘၣ်လီၤ. ပမိၢ်ပၢ်ဖံဖုပသိၣ်ဒူလၢပျၢၤသ့ၣ်တဖၣ် ယဲဒၣ် ယမ့ၢ်တဟဲလီၤစၢၤလီၤသွဲၣ်လိၤလိၤ လၢသုးအသွံၣ်အထံဘၣ် ဘၣ်ဆၣ်နာ်က့ဒီး လၢယဖါတံၢ်အကျါတဂၤ ကဲတ့ၢ်လံသုးဒီးဟ့ၣ်လီၤတ့ၢ်လံအသးသမူ လၢကီၢ်သူလ့ၤအသုးအကျါ သုးခိၣ်လၢအီၤဖိ, ယဆိကမိၣ်သးပှၤလၢအညါပှၢ်ထီၣ်တကသုၣ်ဒီးကသ့ၣ်ညါဝဲဒၣ်, အဝဲမ့တမ့ၢ်ပှၤလၢအအိၣ်ဒီးတၢ်မၤလိထီထီ လၢနီၢ်ခိတကပၤဘၣ် ဘၣ်ဆၣ်နာ်က့ဒီး သးလၢအအဲၣ်ဘၣ်ပှၤကလုာ်ဒုးလၢလၢပှဲၤပှဲၤလီၤ. အဃိသတးဒီးအဝဲဒၣ် ဟ့ၣ်လီၤကွံာ်အသးသမူ အဝဲန့ၣ် မ့ၢ်ယဖါတံၢ်တံတံ လၢတၢ်ဒုးပျီပူၤ အဝဲဒၣ်သံ လၢဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်န့ၣ်လီၤ. အဃိသတးန့ၣ် ယဆိကမိၣ်သးလၢ ပဘၣ်သ့ၣ်နီၣ်ထီၣ်က့ၤစ့ၢ်ကီး ပပှၤကလုာ် ပခိၣ်ပနၢ် ပသုးမုၢ်သံၣ်ဘိသ့ၣ်တဖၣ်လၢအသံ လၢဟ့ၣ်လီၤတ့ၢ်လံအသွံၣ်အထံအသးသမူ, တနီၤဟ့ၣ်လီၤကွံာ်အစု, တနီၤဟ့ၣ်လီၤကွံာ်အခီၣ်, တနီၤဟ့ၣ်လီၤကွံာ်အမဲာ်ချံ, တနီၤဟ့ၣ်လီၤကွံာ်အက့ၢ်အဂီၤသ့ၣ်တဖၣ် ပိာ်ဃံပိာ်ဃ့လၢကၠီ, တနီၤမ့ၢ်ပိာ်ခီဖျုမဲာ်ဘျီၣ်ပၢၢ်သံးလၢကၠီ, လၢထံကီၢ်ဒီးပှၤကလုာ်အဂီၢ် အဃိသတးန့ၣ် တၢ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် မ်ပသုတသးပ့ၤနီၣ်အီၤတဂ့ၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ် ဘီကီငါဝဲလၢ လၢယဟဲတဲပၠးက့ၤတမူတကိးသ့ၣ်တဖၣ် လၢမုၢ်တဟါညါအံၤန့ၣ်လီၤ. တၢ်ဘျုးလီၤ.